Recording in progress. အဝဲတံၤသကိးခိၣ်နၢ်သရၣ်သမါလၢဟီၣ်ခိၣ်ချၢဒီတဖျၢၣ်နီၤ, တနံၤအံၤပအဲၣ်ဒိးတဲသကိးဒီးပကတီၢ်ရၢ်ကီၢ်သူလ့ၤ ကရူၢ်ခိၣ် ပသရၣ်ဒိၣ်လွဲ ဒီးမၤတနွံခံနွံဒီးအဝဲပာ်တ့ၢ်ယၤတဂၤ ယဂဲၤပျုၢ်ဂဲၤဆှးယမူညီ, ဒီးခဲပထံၣ်သ့ၣ်ညါလၢဟဲက့ၤတုၤလၢပကျါ ဒီးနုာ်လီၤကတိၤတၢ်, အဃိန့ၣ်ဒီး ခဲအံၤန့ၣ်သရၣ်ဒိၣ် အဝဲန့ၣ် ယက interview နၤ ဒီးပကတဲသကိးတၢ်ဂ့ၢ်တၢ်ကျိၤ ဒီးတဘျီဃီဃုာ်ဒီးယ live ဒီးပှၤအိၣ်လၢတၢ် YouTube သ့ၣ်တဖၣ်ပှၤန live န့ၣ်လီၤ. အဃိန့ၣ် ဆိကတၢၢ်န့ၣ် ဂီၤလၢဂ့ၤနီၤ သရၣ်ဒိၣ်. နံၤလၢအဂ့ၤ နၤလၢအဂ့ၤ ဂီၤလၢအဂ့ၤ ကရၢအူကွဲၤဒီးပှၤကွၢ်တၢ်ကိးဂၤဒဲးဒီး ယပုၢ်ယဝဲၢ် ယမိၢ်ယပၢ် ယသူၣ်ယထံချၢဃံဒီးမ့ၢ်နီၤ. မ့ၢ်သရၣ်ဒိၣ်နဲနမ့ၢ်ပှၤလုၢ်ဒိၣ်ပှ့ၤဒိၣ်လီၤ. လၢကစၢ်ယွၤအတၢ်ဃုထၢဒီးနမ့ၢ်ပှၤရ့ဒိၣ် လၢပှၤဟီၣ်ခိၣ်ဖိအဂီၢ်ဒီးနမ့ၢ်ပှၤရ့ဒိၣ် လၢသိၣ်ဒူအဂီၢ်နမ့ၢ်ပှၤရ့ဒိၣ် လၢယဂီၢ်မ့ၢ်ပှၤရ့ဒိၣ်. နဟါမၢ်မဟါလၢနတၢ်လဲၤတၢ်က့ၤဝဲတနွံခံဘ့ၣ် ပှၤယဘၣ်ထီၣ်တၢ်အိၣ်ဖှိၣ်မ့ၢ် ယဘၣ်တဲလၢနကစၢ်မူ. အဃိန့ၣ် ပသ့ၣ်ညါလၢပပှၤကလုာ်အဲၣ်ဘၣ်ပှၤ ဒီးပပှၤကလုာ်န့ၣ် လိၣ်ဘၣ်ပတၢ်ဖံးတၢ်မၤ လိၣ်ဘၣ်ပတၢ်လဲၤကျဲလၢပကဘၣ်မၤလီၤ. အဃိန့ၣ် ဝဲဒၣ်ပမ့ၢ်ဒၣ် ဆှါဖိတဘိ လၢ်ဖိတခဲလၢပတၢ်ဟူးတၢ်ဂဲၤလီၤ. ပတသ့ပတဘၣ် ပမၤဒၣ်လဲာ်လၢကဘၣ်ပၢယီၤကီၢ်သူ ဘၣ်ပၢကီၢ်ပယီၤဒ်အပတီၢ်တအိၣ်ဘၣ်. အဃိန့ၣ် သရၣ်ဒိၣ်ခဲအံၤန့ၣ် တၢ်ဆၢကတီၢ်လၢပကတဲဒီးနၤန့ၣ် နကတဲပၠးက့ၤပှၤတၢ်အိၣ်သးလၢ မဟါတနွံခံနွံအကတီၢ် နလဲၤဖဲလဲၣ် နမၤဒ်လဲၣ် တထံၣ်, ဒီးခံထံၣ်တထံၣ်န့ၣ် ယအဲၣ်ဒိးတဲနၤလၢကတိၤဟ့ၣ်ဂံၢ်ဘါက့ၤပသိၣ်ဒူ ပကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်အဂီၢ်တစဲး, ယဆိကမိၣ်နကထံၣ်လီၤ. မၤပသုးက့ယဲၢ် ဒီးပသုးက့တဘ့ၣ်ခံဘ့ၣ်လၢအတၢ်ပာ်ဖှိၣ်မၤသကိးလၢအတၢ်ပှၤကလုာ်ဆဲးထူဝဲန့ၣ် ဝါဃံကွံာ်တဖျ့ထၢၣ် ဝါဃံတိၤ ကဲသးဘံလၢဆါကယၤပျးန့ၣ် အဃိန့ၣ်န့ၣ် နကဘၣ်ဟ့ၣ်ဂံၢ်ဘါဝဲသုးဖိတစဲး. အဃိန့ၣ် တၢ်ဘျုးနမၤသရၣ်ဒိၣ် ယဟ့ၣ်နၤတၢ်ဆၢကတီၢ်လၢနစုပူၤ နတဲလီၤ. သ့လံ. မ့ၢ် လၢတၢ်ယူးယီၣ်ဖးကဲအါက့ၤ ယပှၤကလုာ် ယပုၢ်ယဝဲၢ် ယမိၢ်ယပၢ် ယသူၣ်ယထံချၢဃံဒီးဘ့ၣ်နီၤ, အတၢအဆိအချ့ ယဘၣ်စံးဘျုးက့ၤယွၤတဘျီဒီးနီၤ လၢဟးက့ၤတဲာ်ကီကးတၢ်ဒီးကရၢအူကွဲၤ ဒီးစံးဘျုးက့ၤကရၢအူကွဲၤလၢ ယတဘျုးက့ၤယၤတဘျီဒီးနီၤ, ခံန့ၣ် ယဘၣ်စံးဘျုးက့ၤ ယပုၢ်ယဝဲၢ် ယပှၤကလုာ် ကညီဖိလီၤဆီဒၣ်တၢ်လၢ သိၣ်ဒူန့ၣ် တၢ်မၤတၢ်ကါအံၤနၤ ယလီၤမၢ်ညီခံနွံဘျဲၣ်တစဲးန့ၣ်, လၢအဝဲဘျဲၣ်အတိၢ်န့ၣ်ဒီး ယလဲၤဂဲၤဘၣ်ဃးဒီးတၢ်ဂံၢ်တၢ်ဘါအဝဲတိၢ်န့ၣ်ဒီး ပှၤတဲလၢကဲဖိတဂ့ၤအီၤ တၢ်သၢနံၤလွံၢ်နံၤပူၤန့ၣ်, န့ၣ်ဒီးယသ့ၣ်ညါဖိ, ခဲယဟးက့ၤတုၤဒီး အိၣ်တမ့ၢ်တၢ်ဒီးနၤ ယလံၤဘၣ် COVID, ယလံၤခံဂၤဘၣ် COVID, ယဖိခွါဘၣ် COVID, ယဖိမုၣ်ဖဲအကဲ ဖယၤဘါဘၣ် COVID, ယမါဘၣ် COVID ဘျီန့ၣ်ဒီး ယဟးက့ၤတုၤ ယတမံၤအါဒၢး ယဟးက့ၤတုၤ အနၣ်ရံၣ် 10 ဘျဲၣ်ဒီး ယတၢ်ဖိမုၣ်ကွၢ်တဲဒၣ် နအိၣ်ဒၢးတသ့ဘၣ်, ယလီၤမံၤဒၣ်လၢယဆံၣ်ကျါန့ၣ် ချုးတအိၣ်လၢၤ, internet တအိၣ်လၢၤ, လီၤမၢ်ပၢၢ်ဟးက့ၤတုၤမနၤနီၤ ဟးက့ၤတုၤမနၤအံၤလီၤ. လၢတၢ်န့ၣ်အဃိ ယဝံသးစူၤဒီပုၢ်ဒီဝဲၢ်လၢ ဘၣ်ဃးဒီး COVID မ့ၢ်ဂ့ၤ, ဘၣ်ဃးဒီးဘံၣ်ဘၢအဂံၢ်အဘါမ့ၢ်ဂ့ၤဒီး ယအိၣ်ယလီၤမၢ်ယအိၣ်ညီခံနွံဒီးသၢသီန့ၣ်, ဒီးယဂဲၤဒီးသုးခိၣ်ဆံးလ့အတၢ်မၤတိၢ်ဒီး တကဲထီၣ်တပှဲၤထီၣ်တဝၢ်ဒံးဒီး ဂဲၤပျုၢ်လၢ COVID တိၢ်အံၤ ဘူးကသံဂီၢ်နီၤ. လၢတၢ်န့ၣ်အဃိ စံးဘျုးက့ၤဒီပုၢ်ဒီဝဲၢ်လၢပဟးက့ၤထံၣ်လိာ်က့ၤသးတဘျီဒီးနီၤ ကနံၣ်ဒၢးခိၣ်လီၢ်ပူၤ ဖိမုၣ်ဖိခွါ ယဖိခွါမံနီၤဒံး မ့ၢ်လၢ ယဖိယမၢ်လဲၤမၤတၢ်လၢလံနီၤ. လၢတၢ်န့ၣ်အဃိ စံးဘျုးက့ၤဒီပုၢ်ဒီဝဲၢ်ကိးဂၤဒဲးနီၤ. ခံမံၤတမံၤ ဟးက့ၤထံဃီဒီး မနၤဒီးထံၣ်တၢ်ကစီၣ်လၢ သုးက့ယဲၢ် မၤနၢၤက့ၤပဒုၣ်ပဒါပှၤ comment တန့ၢ်ဘၣ်နၤ စးလီၤကထံၣ်ဒီးလံနၤ ယဲဒၣ်ယစးလီၤကထံၣ်ဆူၣ်နီၤ. ပှၤ ဘၣ်စံးဘျုးက့ၤသုးက့ယဲၢ် ဘၣ်စံးဘျုးက့ၤသုးက့ကိးဘ့ၣ်ဒဲးလၢအဘၣ်ဃးလိာ်သးတၢ်ဒုးတၢ်ယၤဖးဒိၣ်တဘျီညါအံၤ ပန့ၢ်ကညီစုကဝဲၤပၢ် အံၤပှၤကိးဝဲဒၣ်လၢ hero နီၤ. ကဲပ hero ကဲထီၣ်ပဂံၢ်ပဘါထံဃီလီၤနီၤ. စံးဘျုးက့ၤပှၤလၢအဘၣ်မူဘၣ်ဒါ ပှၤလၢအထီၣ်ဒုးတၢ် ပှၤလၢအမၤနၢၤတၢ်တဘျီညါ ကိးဂၤဒဲးနီၤ. ပှၤကညီကျၢၢ်ဃံဒီဘ့ၣ်ခၢၣ်စးဒုး ပစံးဘျုးက့ၤနၤလီၤ. လၢနကဲက့ၤကိးပတၢ်ဂံၢ်တၢ်ဘါဒီး နဟ့ၣ်လီၤနသးလၢ တၢ်မဲာ်ညါလၢကီၢ်သူလ့ၤကီၢ်လါဘ့ၣ်တဂီၢ်, ဒီးပသးဟးဂီၤဃုာ်ဒီးအိၣ်ခံဂၤမးသၢဂၤလၢအဘၣ်ဒိဘၣ်ထံးဒီး ဘၣ်နမံၤဘၣ် နလုၢ်ထီၣ်နစုဒုး ကစၢ်ယွၤကဟ့ၣ်ကၣ်က့ၤနၤလၢကီၢ်သူလ့ၤဒီဘ့ၣ်နီၤ. ပှၤတကျါပအဲၣ်ဆၢအီၤတလၢာ်လၢၤဘၣ်နီၤ. ပှၤကီၢ်သူလ့ၤသုးန့ၣ် ယမ့ၢ်တဲနၤလိၤလိၤန့ၣ် ယမ့ၢ်တဲယိယိန့ၣ် ယသးလီၤကထံၣ်ကိးဘျီလီၤနီၤ. ပှၤတညီတဂၤအိၣ်ဖျဲၣ်တစိၤန့ၣ်န့ၣ် တဆိကမိၣ်လၢအဒၢးအလီၢ် တၢ်အိၣ်ဆူၣ်အိၣ်ချ့ တၢ်အိၣ်မုာ်အိၣ်ပျီၣ်လၢၤဘၣ်. ဆိကမိၣ်လၢမၤဒ်လဲၣ်န့ၣ်က့ၤကီၢ်သူလ့ၤ, မၤဒ်လဲၣ်ပှၤကလုာ်ကထူၣ်ဖျဲးလၢတၢ်ဆီၣ်တံၢ်မၤနၢၤ, အန့ၣ်ဒ်မ့ၢ်ပှၤကီၢ်သူလ့ၤသုးအသးဂံၢ်သးဘါလီၤနီၤ. လၢတၢ်န့ၣ်အဃိ ယမ့ၢ်ထံၣ်ပှၤကီၢ်သူလ့ၤသုးန့ၣ် အိၣ်တမံၤလၢယတဲအီၤ တၢ်ဘျုးနီၤ. အဲၣ်ဆၢနၤလၢာ်လၢၤဘၣ်နီၤ, တၢ်စံးဘျုးမ့ၢ်တုၤဒီး နဖိမုၣ်ဖိခွါနပှၤကလုာ်ကအဲၣ်ဆၢက့ၤနၤနီၤ, ကန့ၣ်လီၤနီၤ. သၢမံၤတမံၤနၤ, တၢ်ဂၤယဘၣ်သးစံးဘျုးက့ၤဒီပုၢ်ဒီဝဲၢ်လၢအဆီၣ်ထွဲမၤစၢၤပှၤလၢ ယလဲၤရၤလီၤလၢပူၤက့ၤ 27 ဘျဲၣ်ဒီး ကရၢဒိၣ်ဒဲးန့ၢ်အီၤလၢပှၤထံဖျိးအိၣ်က့ၤအဂၤ 1000 ဘျဲၣ်နီၤ. ဒီးယဆ့ကျိးက့ၤမနၤဒီးတဲဝဲဒၣ်လၢ ကရၢဒိၣ်ဒဲးန့ၢ်အီၤ လဲၤဆီၣ်ထွဲမၤစၢၤက့ၤလံနီၤ. အအံၤတအိၣ်န့ၣ် ဟဲလၢအစးဒိၣ်ဒၣ်ဝဲဒီး အစးဒိၣ်လဲၤကျဲဒၣ်ဝဲနီၤ. ယဆိကမိၣ်လၢတဂၤလၢလီၢ်တဂၤလၢလီၢ်လီၤနီၤ. မ့ၢ်လၢအဟဲလီၤလၢကတီၤထီၣ်က့ၤကီၢ်သူလ့ၤအပူၤဒီး ဒ် KTG အပူၤလီၤန့ၣ်ဒီး ယဆိကမိၣ်လၢခဲမုၢ်ဟါလီၤပာ်ဒီး ယကသံကွၢ်ဒီးယကစးက့ၤပှၤဘၣ်မူဘၣ်ဒါနီၤ. ကန့ၣ်ကကွဲးနၤ မ့ၢ်တၢ်ဘျုးဒိၣ်မးလီၤ. အဝဲန့ၣ်နသံကွၢ်ဘၣ်ကဒီးလၢတၢ်ပာ်ဖှိၣ်မၤသကိးဟီဒီး ပတဲလၢ မ့မ့ၢ်လၢပှၤဘၣ်ကီဘၣ်ခဲလိၤလိၤဒ်န့ၣ်ဟီဒီး အဝဲန့ၣ်ကလဲၤဖှဲးလၢသရၣ်မုၣ်စိဖါအိၣ်လီၤ. ယဆိပှၤဆှၢကျိးဆှၢစ့လၢ အဝဲယိၤမ့ၢ်ဂ့ၤ, ဆှၢလၢသရၣ်ဒိၣ် သရၣ်နၢ်တဖိမ့ၢ်ဂ့ၤ, သရၣ်ဖိလီၢ်မ့ၢ်ဂ့ၤ, မတီမတီန့ၣ် ကွၢ်လၢအလဲၤဝဲလၢ အဝဲ KTG တပၤန့ၣ် အဝဲ KTG ပၢၤက့အဃိန့ၣ် ဘၣ်သံကွၢ်လၢသရၣ်မုၣ်စိဖါလီၤနီၤ. အဲၣ်ဒိးတဲဘၣ်နၤကန့ၣ် ဒီးအဂၤတခါသရၣ်ဒိၣ် လၢ တၢ်တိစၢၤမၤစၢၤဒ်သိးလၢနအိၣ်တကပၤမးလီၤ လၢနကလဲၤမၤစၢၤဝဲဒၣ် ဒ်အညီနုၢ်အသိး နလဲၤဟုသးပှဲၤကထိပှဲၤကယၤကျါန့ၣ်မး. မ့ၢ်ဟုသးလၢတၢ်ဂံၢ်တၢ်ဘါလၢလီၢ်ခၢၣ်စးလၢပှၤအိၣ်တၢ်မဲာ်ညါတကျါန့ၣ် ယတကးဘၣ်ယဖိယလံၤဒံးဘၣ်မးလၢ အစးဒိၣ်ဝဲဒၣ် ဟဲနုာ်ပှဲၤလဲၣ်မးလၢ ကတီၤထီၣ်က့ၤကီၢ်သူလ့ၤလၢကရၢဖိလါ ဟဲနုာ်ပှဲၤလဲၣ်လၢ KTG ဟဲနုာ်ပှဲၤလဲၣ် ယဆိကမိၣ်လၢ မုၢ်ဃ့ၢ်လီၤပာ်ယကစးက့ၤတဃီတဃီမး တၢ်ယဟးက့ၤတုၤမနၤအံၤလီၤ. မ့ၢ်လၢအဟဲတုၤလၢယဒၢးဂၤထံးကျါန့ၣ် အိၣ်ဝဲဒၣ်သုးခိၣ်ကၠီၤစဲၣ်ဝဲတနီၤ, သုးခိၣ်ဆံးလ့ဝဲတနီၤ, သုးခိၣ်နၢၤဒါဝဲတနီၤ, သုးခိၣ်ဘိးဘံၣ်ဝဲတနီၤ, အိၣ်ပှဲၤညီမီတီကါအဃိအလီၢ်န့ၣ်နီၤ. အံၤတအိၣ်န့ၣ် ယတဲညီလၢယလဲၤစၢၤတသ့ဒံးဘၣ်တၢ်ယဲဒၣ် ပံးပိာ်ဒ်တၢ်စိတၢ်ဆါဒီးကန့ၢ်ဒီးပှဲၤဝဲဟိကလိၣ်န့ၣ်နီၤ. ယကွၢ်န့ၣ် ဟဲလၢဒီပုၢ်ဒီဝဲၢ်လၢအူကွဲၤနီၤ, ဒီပုၢ်ဒီဝဲၢ်လၢအူကွဲၤ တၢ်အိၣ်ဖှိၣ်လၢအူကွဲၤနီၤ. မုၢ်ခီန့ၣ် တဲဝဲဒၣ်အိၣ်ဝဲဒၣ်အံၤဒူၣ်န့ၣ် ဘိၣ်ကၠီၤစဲၣ်ဝဲ, အံၤဒူၣ်န့ၣ် ဘိၣ်ဆံးလ့ဝဲ, အံၤဒူၣ်န့ၣ် ဘိၣ်နၢၤဒါဝဲ, အံၤဒူၣ်န့ၣ် ဘိၣ်ဘံၣ်ဝဲ တဲဝဲဒၣ်နီၤ. ယဆိကမိၣ်လၢတၢ်ခဲကိာ်တနွံဒီး ယကကျဲၤအီၤတဃီတဃီတဃီနီၤ. ဒီးခံမံၤတမံၤဒီး တၢ်ဃၢတၢ်ဃီလၢတၢ်မဲာ်ညါ ဘုဘ့ၣ်ဟုသးလၢပကဆီၣ်ထွဲ ပှၤသုးဖိအဂံၢ်ဘါလၢန့ၣ် တနံၤယဘၣ်သးတဲယပုၢ်ယဝဲၢ်ဒၣ်နီၤ. ပှၤလၢအမၤတၢ်ကစီၣ်လီၤန့ၣ်ဒီး ရၤလီၤယၤက့ၤနီၤ ဒီးကန့ၢ်န့ၣ် ပှၤသုးဖိအိၣ်စ့န့ၣ် ခီဖျိလၢပှၤဂီၢ်မုၢ်လီၤ. ပှၤဂီၢ်မုၢ်အိၣ်စ့ကန့ၢ်က့ၤတၢ်စံးဘျုးခီဖျိလၢပှၤသုးဖိလီၤ. ပဖးတ့ၢ်လိာ်သးတသ့ဘၣ်. တၢ်တမံၤန့ၣ် ယဘၣ်သးစံးဘျုးက့ၤပှၤမၤတၢ်ကစီၣ်နီၤ လၢရၤလီၤပှၤက့ၤနီၤ. ပလၢဂံၢ်ဂ့ၤထိၣ်ဒိၣ်ဒံဒိၣ်ထိၣ်ဆံးဒံဆံး နလဲၤသ့လဲၤဆိ လဲၤမ့ၢ်သ့ဒီးဆှၢဃီၤလၢ KTG ဆှၢဃီၤ KTG မ့ၢ်ဆှၢ ဆှၢဃီၤလၢကတီၤထီၣ်ကီၢ်သူလ့ၤနီၤ. ဒ်သိးလၢနမ့ၢ်လီၤ နမ့ၢ်လဲၤဆိဆှၢဆိလဲၣ်န့ၣ်ဒီး အန့ၣ်အိၣ်လၢတၢ်ကွဲးနီၣ်ကွဲးဃာ်လၢကီၢ်သူလ့ၤတၢ်န့ၣ်လီၤ. မ့ၢ်လီၤ နမ့ၢ်ဟဲဃီၤလၢ ကတီၤထီၣ်က့ၤကီၢ်သူလ့ၤဒီး KTG လၢတၢ်ဂၤဟုၣ် ကီၢ်ကၠီၣ်တဲၣ်တၢ်ဒီး အံၤတအိၣ်န့ၣ် ကရၢ်အူကွဲၤကကွဲးနီၣ်ကွဲးဃာ်မၤနီၣ်မၤဃာ်အံၤနၤလၢ ဖးကၠီသူကၢ်လဲၣ် ဖးကၠီဂီကၢ်လဲၣ် မုၢ်နံၤမုၢ်သီကၢ်လဲၣ် လီၤထဲဘၣ်စ့ကၢ်လဲၣ် အံၤတအိၣ်န့ၣ် ကအိၣ်ကွဲးနီၣ်ဃာ်အံၤနၤ. မ့ၢ်လီၤဘၣ်ဂၤတဲကရၢ်ဧၢ ယကလဲၤဆိလီၤနီၤ ယအိၣ်လၢမဲၢ်စီး ယကဆှၢဃီၤဆိလၢသုးက့ဃုလီၤနီၤ. အန့ၣ်ကျါယဆိကမိၣ်လၢတၢ်စံးဘျုးလီၤ တဂၤတထဲထံဘၣ်. လၢတၢ်န့ၣ်အဃိဒီး ပကဖီၣ်တဂၤ ယကဖီၣ်ဒီးကရၢ်အူကွဲၤခံဂၤဒီး ယဖီၣ်တသ့ဘၣ်. လၢတၢ်န့ၣ်အဃိန့ၣ်ဒီး မ့ၢ်လၢအလိၣ်ဘၣ်လၢဟဲအိၣ်ဒီးတၢ်ကွဲးနီၣ်ကွဲးဃာ်လၢန့ၣ် ဆှၢဃီၤလၢကတီၤထီၣ်က့ၤကီၢ်သူလ့ၤစုပူၤလၢဘိးဘၣ်အံၤ ကရၢ်ဖိလါ ဒီးနီၢ်ဖါဒီးကရၢ်ကွဲးန့ၣ် မ့ၢ်လၢအဘိၣ်လၢမဲၢ်စီးပၤဆှၢဃီၤလၢကရၢ် ဒိၣ်ဒဲးန့ၣ်အီၤ မ့ၢ်ခီဆှၢဃီၤလၢ သုးက့ဘ့ၣ်ဘ့ၣ်ဒီး ဆီၣ်ထွဲဃီၤသ့လီၤနီၤ. မ့ၢ်လီၤကနံၣ်န့ၣ် ယဘၣ်သးရၤလီၤအံၤ ယပုၢ်ယဝဲၢ်တဲဒီးနီၤ, ယဘၣ်သးတဲအံၤဒီပုၢ်ဒီဝဲၢ်လၢပှၤခရံာ်ဖိတဂ့ၤနီၤ. ပှၤခရံာ်ဖိ ပဝဲပှၤခရံာ်ဖိန့ၣ်အိၣ်ခံဒူၣ်နီၤ, ပဝဲဒၣ်လၢ Protestant တဒူၣ် ဒီး Catholic တဒူၣ်နီၤ. ပဘါယွၤအိၣ်ခံဒူၣ်ဒီး ယဘၣ်သးတဲဘၣ်တၢ်အိၣ်ဖှိၣ်ကရၢကိးဂၤဒဲး ကိးဒူၣ်ဒဲးနီၤ. သရၣ်ဒိၣ် ပှၤခရံာ်ဖိန့ၣ် ပှၤခရံာ်ဖိန့ၣ်အိၣ်ဘျုးဒွဲၣ် ခံဒူၣ်ကါဘၣ်, အိၣ်ဒ် SDA တဖုမး SDA န့ၣ် အမ့ၢ်ဧါန့ၣ် ကအံၤဃီ ပှၤခရံာ်ဖိတဒူၣ်ဂ့ၤဒူၣ်ဂ့ၤန့ၣ်, ပဘၣ်ယံာ်ပှၤခရံာ်ဖိတဒူၣ်ဂ့ၤတဒူၣ်ဂ့ၤဒီး လၢအကဲမိၢ်ကဲပၢ်ကဲခိၣ်ကဲနၢ်လၢန့ၣ်ဒီး ကးဒီးတနွံညါအံၤဒီး ဘိးဘၣ်ယၤတထံၣ်နီၤ, ဘိးဘၣ်ယၤကိးတီၤဒဲးနီၤ, ပှၤဃုန့ၢ်ပှၤဖိလီၤနီၤ, ဒ်သိး Ukraine န့ၣ် ပှၤမၢစံၣ်ဒီး တစံၣ်ဒီးဘၣ်, ဘၣ်သးန့ၢ်က့ၤအကီၢ်န့ၣ် တူၢ်တံၢ်သးလီၤနီၤ, လၢတၢ်န့ၣ်အဃိပဝဲပဘၣ်သးက့ၤကီၢ်သူလ့ၤဒီး ဒ်န့ၣ်လီၤနီၤ, ဘိးဘၣ်တၢ်အိၣ်ဖှိၣ်ကိးဖုဒဲးတဲကနံၣ်န့ၣ် ပလိၣ်အက့ၤတၢ်ဂံၢ်တၢ်ဘါတၢ်အီၣ်တၢ်အီလၢတၢ်မဲာ်ညါ, ဟဲဃဲန့ၣ်ဒီး လဲၤစၢၤမ့ၢ်စ့ လဲၤစၢၤ လဲၤစၢၤမ့ၢ်စ့ဘၣ်န့ၣ် ဆဲးကျိးဒီးကရၢ်ဖိလါဒီးကရၢ်အူကွဲၤဒီးကရၢ် နီၢ်ကွၢ် လၢ ကရၢနၢ်ထဖိနီၤ, တၢ်အိၣ်ဖှိၣ်တဖုဘၣ်တဖု တဖုဘၣ်တဖုနီၤ, ပှၤဘါယွၤဒူၣ်ဂ့ၤဒူၣ်ဂ့ၤနီၤ, ဘိးဘၣ်ထံၣ်နီၤ, ယဆိကမိၣ်လၢကနံၣ်အံၤန့ၣ် ပလိၣ်ဘၣ်ဟုစါမဟါန့ၣ် ပတီၣ်ထီၣ်ဟုစါတဲဆၢကထိန့ၣ် ယတသ့ၣ်ညါတၢ်ဂ့ၢ်နီတစဲးဒံးဘၣ်, ဘျီဒီးယဆဲးကျိးယဖုဖးဒိၣ်လၢ ဖုဒါ ဖုတံၢ်ဒါလါဆၣ်ဝါဒီး ဆဲးကျိးတဘၣ်ဘၣ်နီၤ, လၢထဲဘၣ်ယအိၣ်တၢ်လီၢ်န့ၣ် ပၢၢ်ထီၣ်ထံထံလီၤမၢ်ထံထံနီၤ, လၢတၢ်န့ၣ်အဃိဒီး တၢ်လီၢ်တတီၤဂ့ၤတီၤဂ့ၤ သုးက့နွံဘ့ၣ်ဒီး ပလိၣ်ဘၣ်လၢပဂံၢ်ပဘါထီၣ်ကီၢ်တီၤဒဲးနီၤ, ဒီး ဘိၣ်ဆီစဲၣ် ဘိၣ်စါအီၤ ဘိၣ်ဘံၣ်အဲၣ်ကျါဒီး ပလိၣ်ဘၣ်ခဲလၢာ်လီၤနီၤ, လၢတၢ်န့ၣ်အဃိတၢ်တဒူၣ်နီၤ, ခံဒူၣ်ဒူၣ်လၢတၢ်ဂၤ ပကိးလၢဘၣ်စီၤခါနီၤ ပူတံၢ်တၢ်န့ၣ်နီၤ, လၢတၢ်ဘူၣ်တၢ်ဘါလၢဘၣ်စီၤခါဒူၣ်န့ၣ် ယဘၣ်ဆၣ် ပှၤလၢကဲစီၤဘူၣ်စီၤခါလၢမံၤဒိၣ်စၢ်တုၤပလဲၣ်ပၢ်လဲၣ် ပလဲၣ်ပၢ်မး, စီၤခါအိၣ်ဘျုးပၢ်လၢကီၢ်ကၠီၣ်တဲၣ်မ့ၢ်ဂ့ၤ ကီၢ်ချၢမ့ၢ်ဂ့ၤလၢ ကီၢ်သူလ့ၤပူၤမ့ၢ်ဂ့ၤ ယဘၣ်ဆၣ်ဘိးဘၣ်ကဲနီၤ, ပှၤဃုန့ၢ်ပှၤပိာ်လီၤနီၤ, တၢ်ဘူၣ်တၢ်ဘါန့ၣ်ကဲတၢ်သဘျ့လၢပတၢ်တဂၤဂီၢ်တဂၤဂီၢ်လီၤ လၢပကဲပှၤကညီန့ၣ် ပှၤထုးဖးပှၤသ့ဘၣ် နမ့ၢ်ထုးဖးန့ၣ်နသံလီၤနီၤ, လၢတၢ်န့ၣ်အဃိန့ၣ် ယဘၣ်ဆၣ်တဲဘၣ်ဒီးဒီပုၢ်ဒီဝဲၢ်လၢတၢ်ဘူၣ်တၢ်ဘါလၢ စီၤခါတပၤန့ၣ်နီၤ, ဘိးဘၣ်သ့ၣ်ညါပှၤလၢဖၠးကိးဖျၢၣ်ဒဲးနီၤ, ပလိၣ်ဘၣ်စ့ၢ်ကီးဘုဘ့ၣ်ဟုစါ လၢ ညီလၢဟုစါ မါလၢဟုစါ ညီလၢစ့မါလၢစ့နီၤ, လီၤတၢ်ပဘၣ်မၤဘၣ်သကိးတၢ်, လီၤလၢစၢၤဒူၣ်ဒူၣ်န့ၣ်နီၤ, မ့ၢ်ဝဲဒၣ်ပှၤကိးဝဲဒၣ်မိၢ်လုၢ်ပၢ်လၢ်အီၣ်ဃဲၤဒူၣ်န့ၣ်နီၤ, ပဝဲဒၣ်လၢအူကွဲၤန့ၣ် ပှၤအီၣ်ဃဲၤဒူၣ်န့ၣ် အါကမၣ်ကလီၤနီၤ, လၢတၢ်န့ၣ်အီၣ်ဃဲၤဒူၣ်ဒီး လၢအကဲခိၣ်ကဲနၢ် ကဲဟံၣ်ခိၣ်ဃီခိၣ်ကျါန့ၣ်ဒီး ယဘၣ်သးဘိးဘၣ်အဲၣ်ယၤတၢ်လီၢ်ကိးတီၤဒဲးနီၤ, ပှၤဃုပှၤပိာ်လီၤနီၤ, လၢတၢ်န့ၣ်အဃိ ယဆိကမိၣ်ပမ့ၢ်ဃုန့ၣ် ဟုစါတဲဆၢကထိန့ၣ် တနွံန့ၣ်န့ၣ် တအိၣ်ဘၣ်, တနံၤန့ၣ်ပှဲၤထီၣ်လီၤနီၤ, လီၤဆီတၢ်အိၣ်ဖှိၣ်လၢအူကွဲၤန့ၣ် တၢ်အိၣ်ဖှိၣ်အဖု 100 ဘျဲၣ်န့ၣ်န့ၣ် အဟဲဆီၣ်ဝဲကနံၣ် ယကွၢ်မးမုၢ်ခီ ယဒွးမုၢ်ခီ ယဒွးလၢဒွးကၠီလၢၤဘၣ်နီၤ တၢ်အိၣ်ဂံၢ်အိၣ်ဂီၤန့ၣ်နီၤ, လီၤလၢတၢ်အိၣ်ဖှိၣ်လၢကီၢ်ကၠီၣ်တဲၣ်ဒီဘ့ၣ်ညါ ပဝဲပှၤကညီဖိလၢ 17 ကီၢ်ရ့ၣ်လၢ ကီၢ်ကၠီၣ်တဲၣ်ပူၤဒီးဟိးထီၣ်ဒံးဒီး ဒီးလၢကီၢ်ချၢနီၤ, ကီၢ်ချၢန့ၣ် အိၣ်တဘျုးဒူတဘျုးဖုတဘျုးကရူၢ်နီၤ, ကိးကရူၢ်ဒဲးဒီး ဘိးဘၣ်သ့ၣ်ညါပလိၣ်ဘၣ်ကဲတၢ်ဂံၢ်တၢ်ဘါလၢ ပှၤတၢ်မဲာ်ညါတကျါနီၤ, မ့ၢ်လၢပှၤကံၢ်မုၢ်ကံၢ်ကျိၤကျါနီၤ, မ့ၢ်လၢပှၤကံၢ်မုၢ်ကံၢ်ကျိၤကျါဒီး ယဆိကမိၣ်လၢကလၢထီၣ်ပှဲၤထီၣ်ဂၤတယၤအံၤနီၤ, အိၣ်က့ၤလၢတၢ်မဲာ်ညါဒူၣ်န့ၣ်နီၤ, ဒီးတၢ်မဲာ်ညါဒူၣ်ဒီး မ့ၢ်ထဲတၢ်အီၣ်တမံၤဘၣ်န့ၣ် ပမ့ၢ်တဲလိၤလိၤန့ၣ်ဒီး ပဖးခိၣ်တလံဘျီဒီး လဲၤလၢအတၢ်ဂံၢ်တၢ်ဘါ ပျီၢ်ခံက့ကါ ဃၢဃီ တၢ်အီၣ်တၢ်အီကန့ၣ်မ့ၢ်နီၤ, ကွဲးကန့ၣ်ဂၤနၤ မ့ၢ်တၢ်ဘျုးဒိၣ်မးနီၤ, အဝဲတံၤသကိးလၢအကွၢ်တၢ်လၢ YouTube live ကြၢး သုတၢ်သံကွၢ်မ့ၢ်အိၣ်သရၣ်ဒိၣ်လၢဖီသုသံကွၢ်သ့နီၤ, ပဆိကမိၣ်ပကဆဲးတဲဒီး ဆၢမဲာ်ညါနီၤ အမံးနံး 10 ဒံး, အမံးနံး 10 အဃိ သုတၢ်သံကွၢ်မ့ၢ်အိၣ်သုသံကွၢ်ခဲအံၤ, ဒီးယကသံကွၢ် direct န့ၢ်သုလၢပသရၣ်ဒိၣ်ဘျီဃီနီၤ, သုမ့ၢ်သံကွၢ်ဘျီန့ၣ် မ့ၢ်ကီးန့ၣ် သရၣ်ဒိၣ်အဝဲန့ၣ် နတဲလၢခရံာ်ဖိဃီန့ၣ် ပတဲဝဲကယဲၢ်တဲဝဲကသၢဖုလီၤ, အဝဲပှၤ comment တဂၤတဲအိၣ်လွံၢ်ဖုဝဲ, ဘျီဒီးယတီတဘၣ် အဃိန့ၣ် တၢ်ဘျုးဒိၣ်မးလၢနဒုးသ့ၣ်ညါဘၣ်လွံၢ်ဖု, အဃိန့ၣ် ခဲအံၤန့ၣ် ပမ့ၢ်ဘၣ်ကွၢ်လၢအမဲရကၤန့ၣ် အမဲရကၤနီၤ ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် ကန့ၢ်ဂ့ၤထံန့ၢ်ဂ့ၤကီၢ်န့ၣ် ပှၤနီၢ်သးခိၣ်နၢ်ဆၢထၢၣ်တီခိၣ်ရိၣ်မဲဒၣ်လီၤ. ပှၤတၢ်ဘူၣ်တၢ်ဘါခရံာ်ဖိသီခါ ပတတဲအကယဲၢ်မ့ၢ်တၢ်ဘူၣ်တၢ်ဘါသ့ၣ်တဖၣ်န့ၣ် တၢ်လၢတၢ်ဘူၣ်တၢ်ဘါကတိၤတၢ်န့ၣ် အိးထီၣ်ထံကျၢၤလီၤ, အိးထီၣ်ထံလၢကျၢၤထွံၣ်လ့လီၤ. ပသရၣ်ဒိၣ်ဟီသရၣ်န့ၣ် တၢ်အိၣ်ဖှိၣ်ဖိကနၣ်ပြဲလီၤ. ဒ်န့ၣ်အသိး ပသ့ၣ်ညါဝဲလၢထံဒိၣ်ကီၢ်လဲၢ်သ့ၣ်တဖၣ် ယကဃုသ့ၣ်ညါအံၤန့ၣ် ထံဒိၣ်ကီၢ်လဲၢ်အတၢ်ဒုးလၢအနံၣ် 700 အနံၣ် 700 အပူၤကွံာ်န့ၣ် အဝဲသ့ၣ်တဖၣ်ဒုးန့ၣ် ပှၤခရံာ်ဖိတၢ်ဒုး မ့ၢ်ဝဲဒၣ်တၢ်ဘူၣ်တၢ်ဘါတၢ်ဒုးန့ၣ် ပှၤတီခိၣ်ရိၣ်မဲ ပှၤဘၣ်မူဘၣ်ဒါလဲၤလဲၤထ့ နီၢ်သးခိၣ်နၢ်လီၤ. ဒီးဒ်န့ၣ်အသိးထံကီၢ်တဘ့ၣ်တဘ့ၣ်လၢအပၢတၢ်ဆၢကတီၢ်ခဲအံၤန့ၣ် မ့ၢ်တဲတၢ်ကတိၤလၢအဘၣ်ကွၢ်ဝဲလၢအဝဲလံာ်စီဆှံပူၤ, ပှၤပၢတၢ်ခဲလၢာ်န့ၣ်အိၣ်လၢလံာ်စီဆှံပူၤ, ဒီးပမ့ၢ်တဲလၢနီၢ်သးအတၢ်ဖံးတၢ်မၤန့ၣ် တဘၣ်ဃးထံရူၢ်ကီၢ်သဲး တဲယတူၢ်လိာ်သ့ နကွၢ်လီၤနဖးလံာ်စီဆှံပူၤ ထဲတၢ်ဒုးတၢ်ယၤဒီး တၢ်ဒုးတၢ်ယၤဖဲန့ၣ် တၢ်မၤသံမၤဝီဖဲန့ၣ် မတၤလဲၤခးသံဒၣ်ဖဲန့ၣ် အဃိန့ၣ် ထံရူၢ်ကီၢ်သဲးအလံာ်န့ၣ်မ့ၢ်လံာ်စီဆှံတဘ့ၣ်စ့ၢ်ကီးလီၤ. လံာ်စီဆှံလၢပဖးအီၤဒီးပဘါအီၤန့ၣ် ကစၢ်ယွၤန့ၣ်မ့ၢ်ဒၣ် အဝဲန့ၣ်အဂ့ၢ်ကျိၤခဲလၢာ်အဃိန့ၣ် ဒ်နတဲအသိးလီၤ ယဆိကမိၣ်လၢပပှၤကလုာ် ပပှၤကလုာ်န့ၣ်မ့ၢ်ဒၣ်တစဲးဖိလီၤလၢကီၢ်သူလ့ၤပူၤလီၤမ့ၢ်ဧါ, လၢအအိၣ်ဒီးဒီသဒၢပယီၤန့ၣ်အိၣ်ဒၣ်တစဲးဖဲန့ၣ်လီၤ. မ့မ့ၢ်လၢအဂၤလၢအရၤလီၤပြံပြါသးဒ်သိးနၤပှၤပမ့ၢ်ဒၣ်ပှၤဆီၣ်ထွဲတၢ်လီၤ. မၤန့ၣ်န့ၣ်တမ့ၢ်ဒီးပှၤခဲလၢာ်ဘၣ် စှၤဂၤဒ်တလီၤ. အဃိန့ၣ် ယထံၣ်လၢ ပမ့ၢ်ဘၣ်ကွၢ်လၢနီၢ်သးဒီး ခီပညီကလဲၤပှ့ၤညီလၢဘုခ့ချံလူၢ်ခ့ချံဒီးအတၢ်တပၢဃီဘၣ်, တကြၢးဃီဘၣ်. ခီပညီတၢ်လၢနီၢ်သးတၢ်ဖံးတၢ်မၤဒီး ဘၣ်မၤမူထီၣ်ပှၤညီ, ဘၣ်မၤဃူမၤဖိးပှၤညီ, ဘၣ်အဲၣ်ပှၤကွံပှၤညီလီၤ. နာ်က့န့ၣ် တၢ်လၢဂုၢ်သီဒီး ဂုၢ်သီဒီးအဆံးနၤအစူၢ်အဒိၣ်အစူၢ်လီၤ. နလဲၤဖီၣ်တၢ်ဖျါနၤအဃိန့ၣ် တၢ်ဒ်န့ၣ်သ့ၣ်တဖၣ်န့ၣ် ယဆိကမိၣ်လၢနီၢ်သးခိၣ်နၢ်သ့ၣ်တဖၣ်န့ၣ် မၤစၢၤသ့န့ၣ် ခီပညီလၢဘုခ့ချံလူၢ်ခ့ချံမ့ၢ်တမၤစၢၤန့ၣ် မၤစၢၤကွၢ်လၢ အဝဲန့ၣ် ဟုသူၣ်ဟုသး, အဝဲန့ၣ်ကဲဘျုးန့ၣ်မး အဝဲသ့ၣ်အီၣ်မးနီၤ. အဃိန့ၣ် ပထံၣ်ဘၣ်နီၢ်သးခိၣ်နၢ်သ့ၣ်တဖၣ်န့ၣ် ကြၢးဆီၣ်ထွဲစ့ၢ်ကီး ထံကီၢ်တဘ့ၣ်လၢ မ့ၢ်အိၣ်ဒီးတၢ်မုာ်တၢ်ခုၣ်လၢန့ၣ် နကဲနီၢ်သး နဘူၣ်ထီၣ်ဘါယွၤအံၤစ့ၢ်မးနီၤ, နဘူၣ်ထီၣ်ဘါယွၤမုာ်မုာ်ခုၣ်ခုၣ် တၢ်ပျံၤတၢ်ဖုးတအိၣ်. ကညီကီၢ်န့ၣ် နတ့ဒီးကၠိဘါယွၤဝံၤ ပယီၤဟဲဒွဲၣ်အူဝံၤ လဲၤတ့ဂၤသီလၢပယီၤဒွဲၣ်အူ နဘၣ်တချုးလၢ ဘၣ်သုးခီၣ်ထံးဝၣ်ခီၣ်ထံး. အဃိန့ၣ် ယဆၢမုၢ်လၢ်လၢ နီၢ်သးခိၣ်နၢ်သ့ၣ်တဖၣ်ခဲလၢာ် နီၢ်သူဘီလါဝါပတတဲ ခံစုတၢကီၢ်ပတတဲ နီၢ်သးခိၣ်နၢ်ခဲလၢာ် တၢ်လၢအမၤစၢၤသ့လၢဒ်သိးလၢတၢ်အီၣ်တၢ်အီန့ၣ် ယဆိကမိၣ်တၢ်ဒဲးဘးတအိၣ်ဘၣ်တကျဲန့ၣ် ကစၢ်တူၢ်လိာ်သ့လီၤ. နအဲၣ်နပှၤကလုာ်ဒ်ယဆိကမိၣ်တၢ်ဒဲးဘးလီၤ. ခီပညီဒီးကလဲၤဝဲအဂ့ၢ်အကျိၤန့ၣ် ခီပညီန့ၣ် မ့ၢ်လဲၤလဲၤလၢ KTG မ့ၢ်လဲၤလၢကတီၢ်ကီၢ်သူလ့ၤမ့ၢ်ဂ့ၤဒီး ကလဲၤဝဲဒၣ်တကရူၢ်ဃီ တကလိာ်ဃီဒီးတၢ်မၤနီၣ်မၤဃါဒီးကလဲၤကဲရှဲရှဲ မ့ၢ်လဲၤပြံလဲၤပြါလံ လဲၤပြံလဲၤပြါဒီး ဝဲန့ၣ် နကဲန့ၣ်တၢ်ကရၢကရိတဖု တၢ်မ့ၢ်ပြံပြါပြါကဲနမၤတဘၣ်ဘၣ်. တၢ်မ့ၢ်သံကွၢ်နၤနဖံးတဘၣ်ဘၣ် ထံဆၢတဘၣ်ဘၣ်. အဃိန့ၣ် ယအဲၣ်ဒိးတဲန့ၣ်လီၤ. အဃိန့ၣ် ယကဖးသးဝဲ comment တၢ်တဂၤ comment တဲဝဲဒၣ် yes sir နီၤ ခဲလၢာ်ခဲဆ့ ကညီအဲၣ်ကညီနီၤသရၣ်တဲဝဲ. အဃိန့ၣ် God bless you, Pastor ဝံၤလၢ တဲဝဲသးအဲၣ်နၤဒိၣ်မးနီၤ သရၣ်ဒိၣ်. ပှၤ comment တၢ်တအါဘၣ်. အဃိလၢတၢ်အိၣ်သးဖီခိၣ်သရၣ်ဒိၣ် ဒ်သိးနဲန့ၣ် နမၤလိဘၣ်လံာ်စီဆှံစးလၢနညါဘီၣ်ဒီးတုၤလၢနဖျိ နဖျိတုၤလၢသရၣ်ဒိၣ် အဃိန့ၣ် နတဲန့ၣ်ပတူၢ်လိာ်သ့လီၤ. အဃိန့ၣ် တၢ်အိၣ်ဖှိၣ် ဒ်သိးနတဲပကပမၤတၢ်ကစီၣ်ခဲလၢာ် တၢ်အိၣ်ဖှိၣ်လၢအရၤလီၤသးလၢကီၢ်ကၠီၣ်တဲာ်ဒီတကီၢ် မ့ၢ်ဂ့ၤ တၢ်အိၣ်ဖှိၣ်ခိၣ်နၢ် ဗုဒ္ဓဘာသာ တၢ်ကယဲၢ်မ့ၢ်နီၢ်သးခိၣ်နၢ်လၢဟီၣ်ခိၣ်ချၢဒီဖျၢၣ်န့ၣ် မ့ၢ်ပာ်ဃူလိာ်သး တလါန့ၣ် ပမ့ၢ်ဘါယွၤန့ၣ် ပှၤထၢတၢ်မၤဘူၣ်ခံဘျီမ့ၢ်ဧါ. တနွံန့ၣ် တနွံ တလါန့ၣ် ပဘါဒီးလွံၢ်ဘျီ အိၣ်ဘှံးနံၤအိၣ်ဘှံးနံၤလီၤ. လွံၢ်ဘျီန့ၣ် ထဲတနွံအဂီၢ် နမ့ၢ်ထၢတၢ်မၤဘူၣ်လၢနပှၤကလုာ်အဂီၢ်ဒီး ယဆိကမိၣ် နပှၤကလုာ်လၢကီၢ်သူလ့ၤအိၣ်မူသ့လီၤ. မ့ၢ်လီၤ. အဃိန့ၣ် ယဲဒၣ်နၤဆၢကတီၢ်လၢ တဲအါထီၣ်ကဒီးတက့ၢ်လီၤ. သရၣ်ဒိၣ် မ့ၢ် တၢ်ဂၤမဟါယစံးဘျုးက့ၤပှၤလၢပတီၢ်ထီၣ်ဟုစၢ်အတဲ အံၤစၢ်နီၤ လၢသုးက့ယဲၢ်မဟါန့ၣ် အတဲဘၣ်ဒီးမး ဝဲတထိလဲၣ်နၤန့ၣ် 5000, 5000, 5000 ဘျဲၣ် အတၢ်ပှဲၤထီၣ်လံတဲဝဲ အတၢ်လီၤလၢလံဝံစၢ်စူၤနီၤ တဲဝဲဒၣ်ဟုစၢ် အံၤစၢ်န့ၣ်ကျါန့ၣ် အတၢ်ပှဲၤလံတဲဝဲဒၣ် အတၢ်လီၤလၢလံတဲဝဲဒၣ်နီၤ ဘၣ်ဒီးလီၤလၢအိၣ်ဂီၢ်လံတဲဝဲဒၣ်နီၤ အန့ၣ်ဒီးယဆိကမိၣ်လၢ စ့အိၣ်ဒီးယၤ ယလိၤန့ၣ်လၢဒီပုၢ်ဒီဝဲၢ်လၢ မဲၢ်ဟီစီၣ်နီၤ သလီၤစ့တမၢခံပီလၢအံၤစၢ်အဂီၢ်န့ၣ်ဒီး ယကဘီမးညါနၤဖံးဒီး ယကဟ့ၣ်လီၤက့ၤလၢ ဟုစၢ်ပှ့ၤလီၤ လီၤထဲဘၣ် တၢ်ဂၤ အံၤစၢ်ပှ့ၤန့ၣ် တၢ်လီၤဘျဲၣ်လံနီၤ ပတီၢ်ထီၣ်ဃီတနွံဃီထံဃီဒီး လီၤဘျဲၣ်လီၤပိာ်ထံဃီနီၤ လၢတၢ်န့ၣ်အဃိ ယစံးဘျုးက့ၤဒီပုၢ်ဒီဝဲၢ်ထံနီၤနၤ ဝံစၢ်စူၤက့ၤ ယဝံစၢ်စူၤသ့ ယစံးဘျုးက့ၤ ဒီပုၢ်ဒီဝဲၢ်လၢတၢ်ဘူၣ်တၢ်ဘါအခိၣ်အနၢ်ကိးဒူၣ်ဒဲးနီၤ လၢအီၣ်ဃဲၤအခိၣ်အနၢ် လၢဘါစီၤခါအခိၣ်အနၢ် ဒီးလၢဘါယွၤအခိၣ်အနၢ် ဒ်သိးခီပတဲပဘါယွၤအိၣ်ဘျၢဒူၣ်ဒီးနီၤ ဘါယွၤခွံထံ ဘါယွၤဘျၢထံ ဘါယွၤခဲထီလံ ဘါယွၤဖိတဲစတဲ ဘါယွၤစ့ဝ့ဒ့တဘျၢဒူၣ်ဒီးနီၤ လၢတၢ်န့ၣ်အဃိဒီး ယဆိကမိၣ်လၢမ့ၢ်ဘူၣ်ထီၣ်ဘါထီၣ်ကစၢ်ယွၤတီၢ်ဂ့ၤတီၢ်ဂ့ၤဒီး ပှ့ၤထီၣ်ပှၤဒီပုၢ်ဒီဝဲၢ်လၢပဂဲၤန့ၢ်က့ၤတၢ်သဘျ့ဒိၣ်မးနီၤ ပဘၣ်တၢ်ဆဲးထၢၣ်ထံးစီၤသုးစီၤဒီးပပှၤကလုာ် ဒီဟီၣ်ခိၣ်ချၢဃံဒီဘ့ၣ် ပဖိမုၣ်ဖိခွါအိၣ်ဒီးတၢ်မံမီၢ်တၢ်မုၢ်လၢ် ကဆဲးထၢၣ်ဝဲထံးစီၤသုးစီၤဒီးပှၤကလုာ် ဒီးကအိၣ်ဒီးတၢ်မုၢ်လၢ်ကွၢ်စိ အန့ၣ်မ့ၢ်ဝဲဒၣ်နၤဒီးပှၤပမူပဒါလီၤ. တၢ်ဘူၣ်တၢ်ဘါလၢစီၤခါ စီၤခါလၢအမံၤဒိၣ်စၢ်ဖျါကိးပၤဒဲး စီၤခါလၢအမၤတၢ်လၢဖၠၣ်ဆံးဖၠၣ်ဂီၤမးကိးပၤဒဲးဒီး ယဘၣ်သးလၢ နရၤလီၤပှၤလၢကန့ၣ်န့ၣ် ပကီၢ်သူလ့ၤလိၣ်ဘၣ်တၢ်မၤစၢၤ ဒီးလၢမိၢ်လုၢ်ပၢ်လၢ်လၢ စဝီကိးစဝီဒဲး ပှၤကိးဝဲဒၣ်ဟံၣ်ခိၣ်လၢန့ၣ်နီၤ မ်ဘၣ်လီၤပှၤထံၣ်နီၤ လၢပကလိၣ်ဘၣ်တၢ်မၤစၢၤဒီး တလါတဘျီဧါ ခံလါတဘျီဧါလၢ ဘုဘ့ၣ်ဟုစးဒီး နဖးဖှိၣ်ပှၤ နဆှၢလီၤပှၤမ့ၢ်စ့ၢ် ဆဲးကျိးဒ်ဃီ ကမ့ၢ်တ့ၢ်လၢ ကီၢ်သူလ့ၤ ကမ့ၢ်တ့ၢ်လၢကတီၤထီၣ်က့ၤကီၢ်သူလ့ၤ လၢ KTG လၢပှၤဘၣ်မူဘၣ်ဒါနီၤ လၢတၢ်န့ၣ်အဃိ ယဘၣ်သးဝံသးစူၤနီၤနီၤ ကးဒီးတနွံညါမ့ၢ်နၢ်ဟူ ပတၢ်ရၤလီၤဒီး ယဘၣ်သးလၢတၢ်အိၣ်ဖှိၣ်ကိးဖုဒဲးဒီးရၤလီၤပှၤထံၣ်နီၤ လီၤဆီဒၣ်တၢ်အိၣ်ဖှိၣ်အူကွဲၤနီၤ တၢ်အိၣ်ဖှိၣ်အူကွဲၤန့ၣ် အိၣ်အဖု 100 ဘျဲၣ်ဘူးတုၤ 200 နီၤ အူကွဲၤန့ၣ် ယကွၢ်ဖဲတၢ်စံးတၢ်ဘၣ်အိၣ်ဒီးလၢဆီၣ်ထွဲကီၢ်သူလ့ၤန့ၣ် ထီၣ်ဘး 9 နံၣ်ဘျဲၣ်လံနီၤ ကနၣ်နံၣ် 10 လီၤ ယတဲဘၣ်လံ ယတဲအီၤ ဒီပုၢ်ဒီဝဲၢ်ဧၢ တနံၣ်ညါန့ၣ် ပဘၣ်သးလၢမၤကတၢၢ်က့ၤ တၢ်ပၢၢ်ဆၢလီၤ လၢပကမၤန့ၢ်က့ၤတၢ်သဘျ့လီၤ ပမ့ၢ်ဃူ ယတဲအီၤနီၤ ဃ့ဘါထုကဖၣ်ဒီးတၢ်ထံတၢ်တီဒီးကစၢ်ယွၤလၢ ပတၢ်ဃူမ့ၢ်ကၢၣ်ဒီးန့ၣ် တနံၣ်ညါအံၤကတၢၢ်လီၤ လၢတၢ်န့ၣ်အဃိဒီး ယဘၣ်သးတဲ ယပုၢ်ယဝဲၢ်လၢ ပှၤလၢအိၣ်လၢတၢ်လီၢ်ခံလၢန့ၣ်ဒီး ကိးဒူၣ်ဒဲးနီၤ ဘါယွၤမ့ၢ်ဂ့ၤ ဘါသီခါမ့ၢ်ဂ့ၤ အီၣ်ဃဲၤမ့ၢ်ဂ့ၤ ပဖးဖှိၣ်ဒီးတၢ်ပြီဒီး ပကမၤန့ၢ်က့ၤတၢ်သဘျ့ယဲန့ၣ်နီၤ. မ့ၢ်အခဲပတံၤသကိး comment န့ၣ်တဂၤ တဲဝဲဒၣ် အဝဲပစံးဘျုးဘၣ် အဲလူထူဧါ အဲလူထူနီၤ တဲဝဲဂ့ၤဒိၣ်မးသရၣ်ဒိၣ် တဲဝဲပစံးဘျုးဘၣ်နၤလီၤ. ယွၤဆိၣ်ဂ့ၤနၤ Karen government တဲဝဲပပာ်လုၢ်ပာ်ပှ့ၤ ကညီပဒိၣ် လၢပှဲၤလီၤသရၣ်ဒိၣ် အဝဲဂၤတခါန့ၣ် ပထီဘိန့ၣ် နတဲလီၤ ခီပညီတၢ်ပၢၢ်ဆၢန့ၣ် ပကမၤဝံၤအီၤလၢတနံၤလၢအချ့သဒံးလီၤ. ဘၣ်ဆၣ်န့ၣ်န့ၣ် ပပှၤကလုာ်ခိၣ်နၢ်န့ၣ် တနီၤနီၤန့ၣ် လၢအဆၢထၢၣ်ဒီးထီဒါက့ၤသုးမီၤစိရိၤကျါန့ၣ် ဘၣ်တၢ်ထုးဝဲမူဒါလီၢ်လၤ ဒီးပှၤလၢအမၤသကိးဒီးပယီၤသ့ၣ်တဖၣ်န့ၣ် ဖျါလၢအလီၢ်လၤန့ၣ် မၤလံလၢ်ဒိၣ်မး ကဖျိးဝဲအဂီၢ်န့ၣ် တညီဘၣ်တခါ. ဒီးခံခါတခါန့ၣ် ပပှၤကလုာ်လၢလီၤမုၢ်လီၤဖးသ့ၣ်တဖၣ် မ့ၢ်တဃူမ့ၢ်တဖိးက့ၤဘၣ် မ့ၢ်တက့ၤအိၣ်လၢကီၢ်သူလ့ၤအတၢ်ဘျၢဖီလာ် မ့ၢ်တအိၣ်လၢကညီနီၣ်တယၢ်တဘ့ၣ်အဖီလာ်န့ၣ် ပမၤနၢၤတၢ်ကသ့က့ၤဧါ နအဲၣ်ဒိးတဲယဲလဲၣ်. ယဆိကမိၣ်နီၤ တမံၤလၢယတၢ်ထံၣ်တဂၤဒီးယသးပှၢ်လံဒီး ယဘၣ်သးဝံသးစူၤက့ၤ ပမ့ၢ်အိၣ်လၢကီၢ်သူလ့ၤတဘ့ၣ်အနီၣ်တယၢ်ဆဲးလၢ်ဘၣ်န့ၣ် ပတၢ်ဃူတၢ်ဖိးန့ၣ် ပကိးတသ့ဒံးဘၣ်. မ့မ့ၢ်သ့ဒီးဆီၣ်လီၤသးဂၤကဲဂၤကဲဒီး ပဟးက့ၤက့ၤပြဲဒီးကီၢ်သူလ့ၤအသုးမုၢ်ဒိၣ်ဒီး ကီၢ်သူလ့ၤအသုးမုၢ်ဒိၣ် မ့ၢ်လၢပခိၣ်ပနၢ်ဘၣ်ဂၤဂၤဒီး တဲဝဲဒၣ်ဒုးပယီၤဒီးပှၤဖံးက့ၤအလီၢ်ကျဲ အအံၤဒုးအံၤ ယတနၢ်ပၢၢ်တလၢာ်ဘၣ် ယသ့ၣ်ညါတလၢာ်ဘၣ် မ့ၢ်လီၤဒီး ပှၤလၢအနၢ်ပၢၢ် ပှၤလၢအသ့ၣ်ညါလၢာ် ပှၤလၢအဂဲၤထံဂဲၤကီၢ်ယံာ်ထၢလီၤဒီး နီၤဖးပှဲၤဖးအံၤပှၤဒီး ဆိကမိၣ်ကွၢ်ထံပှၤတဲန့ၣ်မး ပဝဲဒၣ်ဒီး ပကဲဆှးဖိဆံးကိးတဘ့ၣ်ဒီး တၢ်လၢပဘၣ်သးထံၣ်ဒီး ပှၤလၢအဒုးပယီၤဒီး ပဘၣ်သးဟ့ၣ်မး အလီၢ်အလၤထီၣ်ထၢထၢ တဲန့ၣ်မးနကွဲးနၤ ဖံတဂၤဒီး ကွဲးသးဒီးသ့ၣ်ညါထီၣ် ကညီတၢ်စံၣ်စိၤတဲစိၤ about KNU ဒီး KNDO တဲဝဲဒၣ်မတၤလၢအပျဲနုာ်ဝဲဒၣ် မတၤလၢအတူၢ်လိာ်ဒီးပျဲနုာ်ဝဲဒၣ် BGF တဂၤလဲၣ်နီၤ. ဒီးတဲဝဲဒၣ်ကမ့ၢ်ဝဲလၢ အဝဲန့ၣ် ဘၣ်မနုၤဃိလၢဘၣ်ပျဲနုာ်ဝဲဒၣ် BGF သ့ၣ်တဖၣ် ဒီး BGF သ့ၣ်တဖၣ် ဘၣ်မနုၤဃိကဘၣ်အိၣ်လၢကညီကီၢ်ပူၤလဲၣ်ဘၣ်နီၤ အဲၣ်ဒိးတဲထီၣ်န့ၣ်. အဃိန့ၣ် BGF ဟီန့ၣ် အဝဲကူထီၣ်ကၤထီၣ်ဒၣ် ပယီၤကူအသိး အီၣ်ပယီၤမ့ၤ အီၣ်ပယီၤလါလဲလီၤ ဘၣ်ဆၣ်န့ၣ် အိၣ်လၢကညီကီၢ်စဲၣ်ပူၤ တခါန့ၣ်မ့ၢ်ပဘၣ်နီၣ်ထီၣ်ဝံၤအီၤဟး ပမ့ၢ်ပျဲအိၣ်ဒံးလီၤလၢ ရၣ်နကယတၢ်ထံၣ် ယဘၣ်ကးက့ၤတၢ်ဖီနၤ, ယဒၣ်ယဂဲၤထံဂဲၤကီၢ် ယဂဲၤထံဂဲၤကီၢ်ခွံနံၤဒံးဒီး ယဘၣ်သးကးထံၣ်က့ၤလၢပှၤလၢပကဲပမိၢ်ပပၢ်ပှၤခိၣ်ပှၤနၢ် လၢဂဲၤကီၢ်သူလ့ၤတၢ်မုၢ်ခီတၢ်ပစံးဘျုးတလၢာ်မးနီၤ, ဒီးပှၤမၤတၢ်ပၢဆှၢလၢဂဲၤတၢ်ကစီၣ် မၤတၢ်ပၢဆှၢလၢတၢ်ဆိၣ်ထွဲ ဂဲၤတၢ်ပၢဆှၢလၢတၢ်ကဲစု ဂဲၤတၢ်ပၢဆှၢလၢတၢ်သးဝံၣ်လၢန့ၣ် ယဆိကမိၣ်လၢ ကကဲတၢ်ကးကိးဂၤဒဲးလီၤ. အ့နၤ ပှၤတညီဘၣ်တကိးဒီး BGF ကျါဒီး မၤလီၤ လဲၤကၤဒီးလၢပယီၤနီၣ်တယၢ် ဟးက့ၤဒုးက့ၤလၢပပှၤကညီန့ၣ် ယတဲလိၤလိၤလီၤနၤ ကဲယတၢ်ကး 24 နၣ်ရံၣ်ထီဘိလီၤ. မ့ၢ်ကအံၤပကန့ၢ်တၢ်သဘျ့ခဲလၢာ် ကန့ၣ်မး ယၤတဂၤမး မ့ၢ်သရၣ်ဒိၣ် အဝဲန့ၣ်တဲတထံၣ်န့ၣ် ဝံၤလံ ယကတဲပျးနၤတခါမ့ၢ်န့ၣ် နၢ်ဟူတပူၤလဲၣ် ဖဲအပူၤကွံာ် လါထီၣ်ပှဲၤသီလဲၣ် ဖဲ လါထီၣ်တအသီဒံးဘၣ် အပူၤကွံာ်ခံသီထဲန့ၣ်လီၤနီၤ. အပူၤကွံာ်ခံသီန့ၣ် သရၣ်ဒိၣ် အဝဲန့ၣ် BGF ဟဲခးသံဝဲဒၣ် အခဲန့ၣ် ပသ့ၣ်ညါဘၣ်လၢ BGF ဖိလံၤလၢသူၣ်စၢ်သးဘီၣ်လၢအထီၣ်တၢ်မၤလိမၤကျါ အစံၣ်ဖျိး စံၣ်ဖျိးဘျီန့ၣ် အဝဲသ့ၣ်တဖၣ်ဟ့ၣ်တၢ်ကလုၢ်လၢမ့ၢ်ချုးန့ၣ်ခးသံလီၤ. ဒီးပှၤကဲတမုာ်လီၤမးဒီး နကဲ BGF နဘၣ်က့ၤခးလီၤ နပှၤကလုာ်အဃိန့ၣ် ပှၤကဲတမုာ်အစံၣ်ဖျိးခးသံ. နာ်က့န့ၣ် အခးသံပှၤသးစၢ်မါတဂၤခံဂၤန့ၣ် အိၣ် 16 နံၣ်တဂၤ 17 နံၣ်တဂၤ ခးသံအဝံၤဘျီန့ၣ် တဲဝဲလၢကီၢ်သူလ့ၤခးသံ လၢကီၢ်သူလ့ၤအတီခိၣ်တဘၣ်တီခံတဘၣ်ဒီး ပှၤလဲၤတဲလၢအခးသံဘျီဒီး အဃိန့ၣ်ခဲန့ၣ် ပပှၤကလုာ်လၢအမ့ၢ်အိၣ်ဘၣ်တၢ်ကဆူးလၢ DKBA, PC, BGF, KNU အကဆူးသဝီဖိတဖျၢၣ်န့ၣ်မ့ၢ်အိၣ်န့ၣ် မ့ၢ်ဒိးဆီတဘ့ၣ်န့ၣ် ကဘၣ်ဒိးဆီယဲၢ်ဘ့ၣ်, တၢ်လွံၢ်ဖုယဲၢ်ဖုဘၣ်ဒိးဆီယဲၢ်ဘ့ၣ်, မ့ၢ်ဟ့ၣ်လီၤသံ, မ့ၢ်ဟ့ၣ်လီၤသံကရူၢ်တဖုတကိးန့ၣ် ကဘၣ်ဟ့ၣ်သံယဲၢ်ကိး, ကန့ၣ်, အဃိန့ၣ် သဝီဖိလၢအအိၣ်တၢ်ကဆူးန့ၣ်ကျါ တၢ်ဟဲလၢနဂၤဒီးမၤတၢ်လဲမၤလဲန့ၣ်, တၢ်တခါန့ၣ်နကတဲတကဲးဖိ, ခီဖျိအက့ၤမၤသံဒၣ်အပှၤကလုာ်ဒီး, တဲအီၤဒ်တဲလၢသးမၤလၢအပှၤကလုာ်အဂီၢ်ကိးဖုဒဲး, အကတၢၢ်တၢၢ်ဘျီဒီး တုၤလၢပှၤသံတပှၢ်တၢၢ်လီၤ မတၤမၤသံ မတၤမၤသံ တဟံးမူဒါနီတဂၤလၢၤဒီး ကဲခီကွဲး ယတၢ်ဘၣ်သး ယနီၣ်ဘၣ်လၢယပၢ်အတၢ်တဲတဘျီဒီးနၤ, ပှၤသးပှၢ်ဆီဟံၣ်မ့ၢ်သ့, ဟံၣ်ဆံးကဲထီၣ်ဟံၣ်ဒိၣ်သ့, ပှၤသးပှၢ်ဆီဟံၣ်တသ့, ဟံၣ်ဒိၣ်ကဲထီၣ်ဟံၣ်ဆီဆ့, ပမိၢ်ပပၢ်လၢပယူးယီၣ်ဖးကဲဘၣ်အီၤ ပမိၢ်ပပၢ်လၢကဲပခိၣ်ပနၢ်, တဒူၣ်ဂ့ၤတဒူၣ်ဂ့ၤနီၤ လၢ KNU ပူၤမ့ၢ်ဂ့ၤ လၢ DKBA မ့ၢ်ဂ့ၤ လၢ PC ပူၤမ့ၢ်ဂ့ၤဒီး ဆီၣ်လီၤက့ၤကွၢ်နသးဂၤစဲးဂၤစဲး, ထံဖိလီၤက့ၤကွၢ်နသးဘျီ, တဲကီၣ်ကးလီၤက့ၤကွၢ်နသးလၢပုၢ်ဝဲၢ်လၢသွံၣ်ထံ, လၢနတၢ်သးကညီၤ နတၢ်သးအိၣ်က့ၤနပှၤကလုာ်လၢဘၣ်စံၣ်မုၢ်စံၣ်ဖျိး ပှၤကွၢ်ပှၤလီၤဂာ်ဆၣ်ဖိကီၢ်ဖိန့ၣ်, ဆီၣ်လီၤသးတကဲးတဘၣ်နၤ, မ့ၢ်အခီတဂၤဂၤလၢဘၣ်သးအီၣ်ဆီခိၣ်ကိးဂၤကန့ၣ်ဃီ, တဂၤဂၤလၢဘၣ်သးန့ၢ်တၢ်မၤနၢၤကိးဂၤ, တဂၤဂၤဘၣ်သးလီၢ်နလးလၢအထီၣ်ကိးဂၤကန့ၣ်ဃီ, နမ့ၢ်ဆိကမိၣ်ကန့ၣ်န့ၣ် နမ့ၢ်ဆီၣ်လီၤသးဘၣ်န့ၣ် ပတုာ်တၢ်သဘျ့နီတခီဘၣ်နၤ, လၢတၢ်န့ၣ်အဃိဒီး တၢ်မိၢ်တၢ်ပၢ်လၢအကဲခိၣ်ကဲနၢ်ဖးဒိၣ်ဖးလံၤလဲၣ်န့ၣ်မး, PC မ့ၢ်ဂ့ၤ, DKBA မ့ၢ်ဂ့ၤ, KNU မ့ၢ်ဂ့ၤ, BGF မ့ၢ်ဂ့ၤဒီး လၢအကဲတၢ်မိၢ်တၢ်ပၢ်လၢန့ၣ်ဒီး ဆီၣ်လီၤကွၢ်ပသးတစဲးဃဲဟးက့ၤ ဖီလီၤကွၢ်စုက က့ၤကွၢ်က့ၤကွၢ်နလီၢ်ခံလၢပမဲာ်ထံမဲာ်နိ ပပှၤကလုာ်အနံၣ် 70 န့ၣ်, ပှၤယဘၣ်သးကးတကွဲးမး တစ့တဘၣ်အကွဲးနၤ. ယဲယထံၣ်လၢတသ့ဘၣ် ဘၣ်မနုၤလဲၣ်န့ၣ် တဂၤဂၤဒၣ် အဆၣ်ဒိၣ်လံ လၢဂၤမၤဒိၣ်ထီၣ်ဒံး လၢဂၤဆၣ်ဒိၣ်လံ မၤဒိၣ်ထီၣ်ဒံးအဃိန့ၣ် အမၤဆံးလၢတသ့နီတဂၤ မၤဒိၣ်ထီၣ်လဲၣ်လဲၣ်အဃိန့ၣ် ဘၣ်ပှ့ၤဆၣ်မနုၤလဲၣ်သ့ၣ်ညါလၢၤဘၣ်က့န့ၣ် အဃိန့ၣ် တၢ်လၢ မ့ၢ်တၢ်မ့ၢ်ဃီဒီး ပမၢညီပှၤဂီၢ်မုၢ်ပှ့ၤညီဆါပှဲၤလိာ်ကိးဂၤန့ၣ် ဟးက့ၤ အဃိန့ၣ် အဂၤတခါန့ၣ် သရၣ်ဒိၣ်, ခဲအံၤန့ၣ် လၢယဲယတၢ်ထံၣ်ကမှံတဂၤနီၤ, ဒီးယဒိသူၣ်ဒိသးဘၣ်ယပှၤကလုာ် ဖဲမဟါတနံၤနီၤ, ဖဲမဟါတနံၤ ယကတဲလၢဖဲမဟါတနံၤလီၤ. ယပှၤကလုာ် ပှၤကညီလၢအဲၣ်တၢ်ပၢၢ်ဆၢဆီၣ်ထွဲတဘိယူၢ်ဃီလၢကီၢ်အီထဝးပူၤနီၤ, အဝဲန့ၣ် အိၣ်တဘျုးဂၤညါ, အိၣ်တဘျုးဂၤလၢအခီပညီန့ၣ် လၢအထံၣ်ထီၣ်ဝဲသုးက့ယဲၢ်တၢ်ဒုးဘျီန့ၣ် ပှၤသုးဖိမၤနၢၤအသးခု, ကိးယၤဖိမ့ၢ်လဲၤဟံးကသူပှ့ၤလီၤ. ယလဲၤဟံးတနီၤဟံးတပီၢ်နီၤ ခံပီၢ်နီၤ 50 နီၤဟံးလီၤဘျီဃီ, အိၣ်ဘျုးဂၤညါ. အဃိန့ၣ်ဒီးယလဲၤဟံး ဒီးတၢ်ဝဲန့ၣ် ယတဲသကိးဒီး အဝဲန့ၣ် ပဒုးယၤခိၣ်ဝံၤလံ, သုးက့ယဲၢ်ဒုးယၤခိၣ် ယတဲသကိးလၢယကဆှၢန့ၢ်အီၤ ခံသီသၢသီလၢအတုၤ, အဃိန့ၣ်န့ၣ် ယဲယက့ၤထံၣ်ဒ်အံၤန့ၣ် ပပှၤကလုာ်လၢကီၢ်ချၢန့ၣ် အအဲၣ်အပှၤကလုာ်ဖးကျါလံ, ဖးကျါ လၢ အဆၢတတဲာ်လၢၤနီတထံၣ်လၢၤဒီး ယွၤလီၤရဲၣ်ရဲၣ်လီၤ. ပှၤတဲဟးဂီၤအိၣ်ဒံးဘၣ် ဒ်န့ၣ်ဒ်န့ၣ် နာ်က့န့ၣ် ပှၤလၢအဲၣ်ဒၣ်န့ၣ် အယွၤလီၤသးထံလီၤ. ဒ်သိးကစၢ်ယွၤအဲၣ်အဖိလံလီၤ. တၢ်ဆိၣ်ဂ့ၤဟဲကိးမုၢ်နံၤလီၤ. အဃိန့ၣ်န့ၣ် ယဘၣ်သးတဲတဲနၤကဲထံဒီး ပှၤဝါအိၣ်သၢဒူၣ်ယၤ ပှၤဝါချံသၢဒူၣ်မ့ၢ် အဝဲဒၣ်န့ၣ်ဝးထၢထၢလီၤ ဒ်သိးကလဲၤတုၤလၢထံဂၢၢ်ထံဝါပၢ်န့ၣ်ဝးထၢထၢလီၤ. အဝဲဒၣ်န့ၣ်ဆ့ၣ်နီၤဃိၣ်ဒိၣ်လီၤ. ဘၣ်သးမံနမံ, ဘၣ်သးအီၣ်ဒီးအီ, နသုမၤနမၤ ကူအီၣ်ဃါအီၣ်ဒၣ်ဝဲ, အပုၢ်အဝဲၢ်ပှၤမၤအီၣ်သီဆၣ်ဖိကီၢ်ဖိ မဲာ်ထံမဲာ်နိ တၢ်ဘၣ်ဃးအီၤနီတမံၤဘၣ်. ခံဒူၣ်, မ့ၢ်ဝဲသၢဒူၣ်ဒူၣ်န့ၣ် နတဲတဲလီၤတဲနၤ, ပှၤမဲာ်ကလံးကဲလီၤဃၢၤထီၣ်အခီၣ်, ပှၤမဲာ်ကလံးကဲထီၣ်ဃၢၤထီၣ်အခီၣ် တၢ်ဒိးတၢ်ကဲထီၣ်ဘျီဒုး, ဝံသးစူၤ, ပမၤ, ဝံသးစူၤ မူခီသီထဲထံၣ်နီၤ ပှၤဆဲးကျိးယၤ, ပမၤကညီပြီၣ် ပလီၤလၢချံပူၤပြီၣ် ပဂဲၤက့ၤပြီၣ် ဝၢ်က့ၤပြီၣ်န့ၣ် တနံၣ်ညါပကတုၤလၢဖီတၢၣ်တမ့ၢ်အီၤကွဲး မ့ၢ်အဝဲသရၣ်နတဲန့ၣ် ယတူၢ်လိာ်သ့ နယအဲၣ်ဒိးသံကွၢ်န့ၣ် ကဆၢဘၣ်သ့သ့ဘၣ်တသ့ဆိ, ချံန့ၣ် ပှၤဝၤလၢအခိၣ်တဂၤ ပှၤထိၣ်အခိၣ်တဂၤ ဒီးပှၤဝၤလၢက့ၤ လၢပှၤအိၣ်တၢ်ခၢၣ်သးတဝၤချံဘၣ် ဘၣ်ကီဘၣ်ခဲတတဲန့ၣ် နကနၣ်သုးက့ဖျဲၣ်တဘ့ၣ်လဲၣ်, မ့ၢ်န့ၣ်ကရူၢ်ဖျဲၣ်တဖုလဲၣ်. အန့ၣ် တဲဆၢနၤလၢခံဘျီ တဲဆၢနၤသ့ဘၣ်. တဲဆၢတသ့ ယတဲဝံၤလံမး တဆၢမ့ၢ်တသ့ဒီးတဘၣ်နီတဘၣ်. န့ၣ် အဃိန့ၣ် ခဲန့ၣ် သရၣ်ဒိၣ် ယထံၣ်ဝဲဒၣ် ယပှၤကလုာ်လၢအလီၤမုၢ်လီၤဖးန့ၣ် ပှၤလၢအမၤဃူမၤဖိးဂၤန့ၣ်န့ၣ် အိၣ်တၢ်ဘူၣ်တၢ်ဘါခိၣ်နၢ်ဒီးကမျၢၢ်လီၤ. မ့မ့ၢ်အကဒဲကဒဲတမ့ၢ်လၢၤဘၣ်. မ့မ့ၢ်လၢအကဒဲကဒဲန့ၣ် အဖံဘၣ်ခိၣ်တုၤသိး, အတၢ်ထံၣ်တုၤသိး, အခိၣ်နူာ်တုၤသိး, အဃိန့ၣ်န့ၣ် အတ respect လိာ်သး အတပာ်ကဲလိာ်သးဘျီ, အတပာ်ကဲလိာ်သးလၢအပှၤကလုာ် တၢ်ကရၢကရိ အဝဲန့ၣ် အပာ်ကဲဒၣ်ထဲလၢအပှၤကလုာ်လၢကမျၢၢ်, မ့မ့ၢ်လၢကမျၢၢ်တဲန့ၣ် ကနၣ်ဝဲကိးဖုဒဲး မ့ၢ်သရၣ်နတဲန့ၣ်ဘၣ်, ပမၤတၢ်လၢသုဂီၢ် ကမျၢၢ်ဂီၢ်, ကိးဖုဒဲး ယတဲဘၣ်ဒၣ်ကိးဖုဒဲးလီၤ. အဃိန့ၣ် ယဲယထံၣ်လၢကမျၢၢ်ဒီး တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် ခီပညီလၢ ပှၤလၢအအိၣ်လၢ သီခါတကပၤဒီး သီခါကဟံးထီၣ်က့ၤမူဒါကရူၢ်ဝဲန့ၣ် ဒီးခရံာ်ဖိဒီးခရံာ်ဖိဟံးမူဒီး တဲသကိးက့ၤတၢ်အဲၣ်တၢ်ကွံ မၤဂ့ၤတၢ်အိၣ်ဖှိၣ်ဖးဒိၣ်တခါဒီး မၤဃူမၤဖိးအံၤန့ၣ် ယထံၣ်ဒၣ်တၢ်ဘူၣ်တၢ်ဘါခိၣ်နၢ်ဒီးကမျၢၢ်လီၤ. မ့ၢ်လၢသုးဒီး ကဒဲကဒဲတန့ၢ်လၢၤဘၣ်. ဒီးမ့မ့ၢ်လၢ KNU န့ၣ် ယကနၣ်တန့ၢ်လၢၤဘၣ်. ဒီးလၢညါဃီကၠီၣ်သဲးတဲတဘျီန့ၣ်ထံၣ်ဧါ KNU မၤတဘၢဘၢဒီး ပှၤမ့ၢ်ဟဲပီဒီး ပှၤဟဲက့ၤပီဖးယံာ်လံအသၢ, ပှၤတကဲဘၣ်အဃိ KNU အိၣ်ပှၤတပီဘၣ်န့ၣ်ထံၣ်ဧါ. အဃိန့ၣ် ပှၤလၢအလီၤဖးသ့ၣ်တဖၣ် တၢ်ကတိၤမ့ၢ်သီၣ်ကၢယွၤပထံၣ်လၢခီပညီန့ၣ် ပကဘၣ်ဆီတလဲတၢ်က့ၢ်တၢ်ဂီၤတခါခါ, ပကွၢ်ဒိဒ်သိးပယီၤသုးသ့ၣ်တဖၣ်န့ၣ် အကိးမၤဆလး နဝတ နအဖ ဆ့ၣ်ဝဲကွ့ၢ်ကွ့ၢ်လီၤန့ၣ်, အဃိန့ၣ် အပှၤသ့ၣ်တဖၣ်န့ၣ် အတလီၤဖးနါစိၤဘၣ် အါတက့ၢ်လၢ ဟဲက့ၤဃူလိာ်က့ၤသး, တဲဖျဲၣ်တဲတဲန့ၣ် ပယီၤန့ၣ်အဃူ, အဃူ, သွံၣ်ကတိၤတၢ်, နန့ၣ်ခဲအံၤန့ၣ် ဘၣ်လၢအဝဲအထံအကီၢ်က့ၤ ဘၣ်လၢပယီၤတကီၢ်ပယီၤက့ၤအီၣ်လိာ်သးလံ, အဝဲန့ၣ်န့ၣ် ပပှၤကညီသ့ၣ်ဘၣ်သူတၢ်ခွဲးတၢ်ယာ်ဘၣ်သ့လီၤ မ့ၢ်ဧါ. အဃိန့ၣ်ဒီး အဃိန့ၣ်ဒီး BGF တဲဝဲဒၣ်လၢ KNU ဟးထၢသုး, အဃိပှၤတကဲသုးဝဲခးသံဝဲန့ၣ်, ယဲယတူၢ်လိာ်တသ့ဘၣ်. KNU ဟီၣ်ကဝီၤန့ၣ် ပှၤစံၣ်ထီၣ်ပာ်သံလၢပှၤကကဲသုးလၢအကထိဝဲ, ပှၤတကထိမးကျိၣ် 100 လဲၣ် 200 လဲၣ်, KNU ကလိၤလဲၤထၢသုးအထဲလၢအဟဲထီၣ်ဒီး KNU ဒီးမ့ၢ်မးတကဲလၢၤဘၣ်. သရၣ်ဒိၣ်လၢဘၣ်ဃုသးဘၣ်ဆှၢနဆါကီးလါဒဲးဒံးမ့ၢ်ဧါ, ကတီၢ်ကီၢ်သူလ့ၤ KTG ဘၣ်ဆှၢကီးလါဒဲးလီၤ. တဘၣ်တဲလၢပှၤလိၤလဲၤဖီၣ်သုးဧါ, ထဲပှၤကဟဲကဲသုးန့ၣ် နဝၤမးတနၢၤလၢၤဘၣ်ဃီ. အဃိန့ၣ် BGF ကတိၤန့ၣ် ယတူၢ်လိာ်တသ့အတၢ်ဝဲန့ၣ်. အဃိန့ၣ် သရၣ်ဒိၣ်တၢ်ဂ့ၢ်တၢ်ကျိၤလၢအဂၤအိၣ်မ့ၢ်မ့ၢ်ဒံးလၢန့ၣ် ဒီးတဲနၢ်ပၢၢ်ဝဲ ဖိခွါ ယဲဒၣ်ယကဘၣ်လဲၤစိာ်တၢ်ဒီးလံအထံကၠိကတုၤနီၤ ယတၢ်တုၤလၢယကဘၣ်သးတဲဖုဖုကၢအံၤနီၤ, တၢ်တမံၤယကစံးဘျုးက့ၤ ပှၤသုးဖိကိးဂၤဒဲး ဖးတဲာ်တၢ်မုာ်တၢ်ခုၣ်တၢ်အီၣ်ကုာ်အီပှဲၤ အဒူဖိထၢဖိ လဲၤဖီၣ်ထီၣ်ကီၢ်သူလ့ၤသုးကိးဒူဒဲး အဲၣ်ဆၢကနၣ်လၢလၢၤဘၣ်နီၤ, မ်ယွၤလၢအမူအဂၤကမၤပှဲၤတၢ်နတၢ်မုၢ်လၢ်ချ့ချ့, ဟံးဒူၣ်ဒူၣ်ပှၤမၤတၢ်ကစီၣ်နၤ, တၢ်ကစီၣ်တဖုဂ့ၤတဖုဂ့ၤန့ၣ် ကိးမံၤကိးဂဲၤရၣ်လီၤတၢ်ကစီၣ်, ယွၤကဆိၣ်ဂ့ၤနၤကိးဂၤနီၤ. စၢဒူၣ်ဒူၣ် ယဘၣ်သးစံးဘျုးက့ၤပှၤလၢမၤတၢ်စူးဝံၣ်စးဆၢနၤ, န့ၢ်ဂၤသးလီဆံး န့ၢ်ဂၤထုးဒီးဝဲတၢ်သးဝံၣ် န့ၢ်ဂၤသးလီဆံး န့ၢ်ဂၤထုးဒီးဝဲတၢ်သးဝံၣ်, ယွၤကဆိၣ်ဂ့ၤနၤနီၤ လိၣ်ဒိၣ်ကိးဂၤဒဲးလီၤ. အဝဲတဒူၣ်န့ၣ် မ့ၢ်ဝဲဒၣ်တၢ်ဆီၣ်ထွဲမၤစၢၤတၢ်ဂံၢ်တၢ်ဘါကိးဆူၣ် အိၣ်ကီၢ်ဖဲလဲၣ်ဘ့ၣ်လဲၣ်, တၢ်အိၣ်ဖှိၣ်ဖဲလဲၣ်ဖုလဲၣ်, ဆီခါပျၢ်ဖဲလဲၣ်တီလဲၣ်, ဟံၣ်ခိၣ်လၢမိၢ်လုၢ်ပၢ်လၢ်ဖဲလဲၣ်တီလဲၣ်, ဆီၣ်ထွဲလီၤဘုဘ့ၣ် ဆီၣ်ထွဲလီၤဟုစးတၢ်အီၣ်တၢ်အီ, ယစံးဘျုးနၤကိးဂၤဒဲးလီၤ. လၢတၢ်န့ၣ်အဃိတဂီၤညါ ယဘၣ်သးတဲလၢ လီၤဘှံးဒံးတဂ့ၤနီၤ, ပကဘူးကတုာ်ဖီတၢၢ်လံနီၤ, အနံၣ် 70 န့ၣ် ကဲပတၢ်မၤလိ, အိၣ်ကဒီးတၢ်တနံၣ်ညါ ပဘၣ်သးဟူးထီၣ်ပြီပြီပြီ အိၣ်အါဟ့ၣ်အါ အိၣ်ဆှါဟ့ၣ်ဆှါ ဒိၣ်ဒိၣ်ထိၣ်ဒိၣ်ဒံၣ်ဒိၣ်ထိၣ်ဆံးဒံၣ်ဆံး, အဃဲတၢ်လၢယဘၣ်ပလီၢ်ဒီးယဖိမုၣ်ဖိခွါဒီး နလဲၤလၢထံကီၢ်ကျီၢ်ချၢန့ၣ် နလဲၤဘျၢလီၤနသးကလီလီၤ. လဲၤဘျၢလီၤသးလၢတၢ်ကူၣ်ဘၣ်ကူၣ်သ့, လဲၤဘျၢလီၤသးလၢပကန့ၢ်ကကျိၣ်စ့ဆီၣ်ထွဲက့ၤပကီၢ်သူလ့ၤ, န့ၣ်ယွၤကဆိၣ်ဂ့ၤနၤ မၤလိတၢ်မ့ၢ်ထီ, မၤလိတၢ်ကိးကျိၤဒဲး, တၢ် 18 ကျိၤလၢကၠီအိၣ်ချၢဃံဖးလီၤန့ၣ် မၤလိကိးကျိၤ, ဒ်သိးလၢ မ့မ့ၢ်လၢကီၢ်ပကီၢ်သူလ့ၤ မ့ၢ်တုၤလၢဖီတၢၢ် မ့ၢ်တုၤလၢတၢ်သဘျ့န့ၣ်န့ၣ် ပကလဲၤချုးလၢပှၤဂၤဖးခံလီၤ. လၢတၢ်န့ၣ်အဃိန့ၣ်ဒီး လၢအတဃူဝဲကျါန့ၣ် ယဘၣ်သးတဲကၢအံၤနီၤ, ပဃူန့ၣ်ပပူၤလီၤ. ယတဲထီဘိလီၤ တနံၣ်ညါပဘၣ်သးလၢအကတၢၢ်တနံၣ်လီၤ. ပမ့ၢ်ဃူန့ၣ် ပန့ၢ်ထံဃီလီၤ. BGA န့ၣ် တဲယၤဖုဧၢ တဲဝဲဒၣ် ပဘၣ်သးဃူလံ ပခိၣ်ပနၢ်တဃူ ပဂဲၤလၢထံကီၢ် တဲဝဲ လၢ PC ယလဲၤအိၣ်အတုၤ ယလဲၤအီၣ်မ့ၤဒီး တဲဝဲဒၣ် ကရၢဒိၣ်ဧၢ ပစံးဘျုးဘၣ်နၤလၢ ပအီၣ်ဘၣ်ဘုဘ့ၣ်ဟုစးလၢပုၢ်ဝဲၢ်ဆီၣ်ထွဲမၤစၢၤပှၤ, ပဂဲၤလၢတၢ်သဘျ့လီၤ. ပခိၣ်ပနၢ်ဘၣ်အဂၤန့ၣ် အတဘၣ်သးဂဲၤတၢ်သဘျ့လဲၣ်, အဘၣ်သးလဲၤအိၣ်က့ၤလၢ ကလဲၣ် ပှၤကိးဝဲဒၣ်ဒုၣ်ဒါဆဲးလၢ်အိၣ်တဒူၣ်တဲဒၣ် ပကမၤဒ်လဲၣ်, ယနာ်အီၤပၢၤနီၤ, မ့ၢ်လၢ ပှၤကိးဝဲဒၣ် DKBA ဒူၣ်န့ၣ်န့ၣ် ပၢ် ယတဲနၤ, မ့ၢ်ပဝဲဒ်ပဂဲၤကီလီၤ တဲဝဲဒၣ်, ပနီၣ်လီၤဖးနာ်က့ဒီး မိၢ်ပၢ်မ့ၢ်တဲက့ၤပူၤပြီဒီး ပက့ၤတထံဃီလီၤ တဲဝဲဒၣ်, ယကွၢ်န့ၣ် အိၣ်က့ၤလၢခိၣ်နၢ်လီၤ တမ့ၢ်လၢအိၣ်လၢဖိဒံဖိသၣ်ဘၣ်, မ့ၢ်လၢဖိဒံဖိသၣ်လၢဒီး ဃူဃူလၢကန့ၢ်က့ၤတၢ်မၤနၢၤလီၤနီၤ, လၢတၢ်န့ၣ်အဃိဒီး ယဝံသးစူၤထံၣ်ဒီးယပုၢ်ယဝဲၢ်လၢအူကွဲစၢဃီ တၢ်ဂၤဟုစး ယလဲၤလီၤဆီနၤတချုးဒံးဘၣ်နီၤ, ဒီပုၢ်ဝဲၢ်လၢ စှီၤကျးပၤနီၤ, အံၤန့ၣ်လၢစှီၤကျးပၤလဲၣ်လၢတဘျုးခံပၤအံၤနီၤ, လၢတၢ်န့ၣ်အဃိန့ၣ် ဘိၣ်ကၠီစဲလဲၤတတုၤဒံးဘၣ်, ဘိၣ်ဘံၣ်ဝဲလဲၤတတုၤဒံးဘၣ်, ဘိၣ် တၢ်ဂၤဟုကလဲၣ် သုးခိၣ်မူဂ့ၤဝဲတတုၤဒံးဘၣ်, သုးခိၣ်ဆံးလ့ၤဝဲလဲၤတတုၤဒံးဘၣ်, သုးခိၣ်နၢၤဒါလဲၤတတုၤဒံးဘၣ်, စဲနၤတုၤနီတဂၤဒံးဘၣ်, လီၤထဲဘၣ်ဒီး ယဒူၣ်ဖိထၢဖိစဂၢၢ်တၢ်ကီတၢ်ခဲတၢ်စူးတၢ်ဆါဒီး COVID ဒီး ဝံသးစူၤနီၤ, မ့ၢ်တုၤဃီဒီးယကဒိက့ၤနၤဂီၤထံၣ်ဒီး ယဘၣ်သးတဲနၤအံၤန့ၣ် တၢ်တနွံညါအံၤဆူညါခါန့ၣ် ရၤလီၤယၤကိးနွံဒဲးနီၤ, တၢ်အိၣ်ဖှိၣ်ကိးဖုဒဲး, စီၤဘူၣ်စီၤခါဖၠၣ်ကိးတီၤဒဲး, ဒီးတၢ်ဘူၣ်တၢ်ဘါလၢမိၢ်လုၢ်ပၢ်လၢ် အီၣ်ဃဲတၢ်ခီၣ်ကျါန့ၣ် တဲယၤလၢဟံၣ်ကိးဖျၢၣ်ဒဲးလၢ ပလိၣ်ဘၣ်တၢ်ဂံၢ်တၢ်ဘါဒ်နၤလၢတၢ်ဆီၣ်ထွဲမၤစၢၤ တၢ်အီၣ်တၢ်အီဘုဘ့ၣ်ဟုစး, အန့ၣ်မ့ၢ်ယတၢ်ကတိၤနီၤတၢ်နီၤ. မ့ၢ်တၢ်ဘျုးဒိၣ်မး စံးဘျုးဘၣ်နၤဒိၣ်မးလီၤသရၣ်ဒိၣ်, ဒီးယအဲၣ်ဒိးစံးဘျုးလၢသရၣ်ဒိၣ် စံးဘျုးအဒီးယအဲၣ်ဒိးစံးဘျုးက့ၤတၢ်ဘူၣ်တၢ်ဘါခိၣ်နၢ်တဖၣ်စ့ၢ်ကီး, အဝဲသ့ၣ်တဖၣ်န့ၣ် တဲာ်နံၤတဲာ်နၤဘၣ်တ့ၢ်တၢ်လၢပကီၢ်သူလ့ၤဂီၤ တဲာ်နံၤတဲာ်နၤန့ၣ် ဘၣ်တၢ်လၢ ပမုၣ်မဲဖိဃဲလၢစံာ်မုၢ်အဖျီ ပပှၤကလုာ်စံာ်မုၢ်အဖျီတီၢ်ဘၣ်ဘ့ၣ်ဘၣ်ထံ သ့ၣ်တဖၣ်အဂီၢ်, အဃိန့ၣ် တၢ်ဘူၣ်တၢ်ဘါခိၣ်နၢ်တဖၣ်န့ၣ် စံးဘျုးဘၣ်သုဒိၣ်မးစ့ၢ်ကီးလီၤ. ဒီးစံးဘျုးဘၣ်စ့ၢ်ကီး ယတံၤသကိးလၢအကိးယၤတဂၤက့ၤ ယဖီၣ်တၢ်တချုးဒံးဘၣ်, ဝံသးစူၤတမ့ၢ်ထံၣ်ဒီး စံးဘျုးလီၤနၤဂၤ ယကိးက့ၤတၢ်ဂၤ, အခါဒီးယစံးဘျုးဘၣ်က့ၤ အဝဲန့ၣ် ပတဲလဲၣ် တၢ်ဘူၣ်တၢ်ဘါခိၣ်နၢ်လၢအဃ့ဘါထုကဖၣ်တၢ်လၢပပှၤကလုာ်ဂီၢ်ဒိၣ်ဒိၣ်မုၢ်မုၢ်သ့ၣ်တဖၣ် စံးဘျုးအီၤလၢာ်တနံၤနံၤသ့ထီဘိဒီး စံးဘျုးက့ၤ ပှၤကညီဖိလၢကီၢ်ကၠီၣ်တဲာ်ကစၢ်လၢကၠီလိာ်ကၠီပၤဒီးတုၤလီၤလၢထံဖိကီၢ်ဖိလၢအဆံးကတၢၢ်လၢအဒီဆၣ်ကဆီတပၤ ယူၤဒူတပၤ နာ်က့န့ၣ် စံးဘျုးသုကိးဂၤဒဲး. ဘၣ်မနုၤလဲၣ် ယထံၣ်ဘၣ် ကညီဖိကီၢ်ကၠီၣ်တဲာ်အတၢ်အဲၣ်တၢ်ကွံတစးဖဲသုးက့ယဲၢ်တၢ်ဒုးန့ၣ် တနီၤလဲၤကၠီၣ်ဒီးမုၢ်ဂ့ၤတိၢ်ဖိတတိၢ်ခံတိၢ်မၤမံဃာ်လဲၤဆှၢ နကွၢ်တၢ်အဲၣ်တၢ်ကွံယၤသးခုဒိၣ်မးလီၤ. ယအိၣ်လၢကီၢ်ချၢန့ၣ် ယထံၣ်ပှဲၤမ့ၢ်အဃိန့ၣ် ယမ့ၢ်အိၣ်လၢကီၢ်ပူၤန့ၣ် ယကမၤဃးဃ့တဟီဆိကမိၣ်, အဃိန့ၣ် ယစံးဘျုးဘၣ်ကီၢ်ကၠီၣ်တဲၣ်ထံဖိကီၢ်ဖိစၢ်လၢအဒိၣ်တုၤလၢအဆံး, ဒီးအသးအိၣ်ဒံးအပှၤကလုာ် မၤစၢၤဒံးအပှၤကလုာ်, ဟံးစၢၤအပှၤကလုာ်တၢ်ဘံၣ်တၢ်ဘၢ တဲန့ၢ်ခဲစၢၤအပှၤကလုာ်တၢ်ဖံးတၢ်မၤအိၣ် စံးဘျုးသုကိးနီၢ်ဂၤဒဲး, စံးဘျုးဘၣ်ဘျီဃီဃုာ်ဒီးသရၣ်ဒိၣ်လွဲဒါ တံၤဖိသကိးဖိလၢမၤသကိးလၢ ကညီအဲၣ်ကညီ မၤစၢၤကညီ, ဒီးကွၢ်ထွဲဒံးပပှၤကလုာ်လၢ အတူၢ်ဘၣ်တၢ်ကီတၢ်ခဲလၢကီၢ်ပူၤန့ၣ် အဲၣ်ဒိးစံးဘျုးသုဒိၣ်မးလီၤ. ယွၤဆိၣ်ဂ့ၤသုကိးဂၤဒဲး တၢ်ဘျုးနီၤ သရၣ်ဒိၣ်. တၢ်ဘျုးဒီး ကစၢ်ယွၤလၢအမုာ်ကဆိၣ်ဂ့ၤပှၤလၢပကတုၤလၢပှၤတၢ်ကျဲကျဲ.